လၢဂ့ၤတဘျီဒီး နံၤလၢဂ့ၤ, ဟါလၢဂ့ၤ ဂီၤလၢဂ့ၤ, Good morning တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ အဲၣ်ဒိးဟဲပာ်ဖျါတၢ်ကစီၣ် drama တခါလၢ ပှၤကီၢ်ကၠီၣ်တဲၣ်ဖိတဘၣ်သးဝဲဘၣ်. တၢ်ကစီၣ် drama တခါလၢပှၤယိၤကီၢ်ဖိ ပကတဲမးလၢနၢ်ပၢၢ်ညီညီ ပှၤယိၤကီၢ်ဖိထီဒါဝဲဒီးတဘၣ်သူၣ်ဘၣ်သးဝဲဘၣ်. မ့ၢ်တၢ် drama တကတၢၢ်နီတထံၣ်ဘၣ်. နလဲၤကွၢ်လၢ TikTok ပူၤဧါ, နကွၢ်လၢတၢ်ကစီၣ်သန့ဧါ, နကွၢ်လၢ reel ဧါ, ဘၣ်တၢ်ပာ်ဖျါထီၣ်အီၤ, ဒီးတၢ်ပာ်ဝဲဒၣ်တၢ်ကမၣ်လၢပှၤခိၣ်ပှၤနၢ်သ့ၣ်တဖၣ်အလိၤ, ဘၣ်မတၤဒုလဲၣ်. သုးခိၣ်နဝံကယိထံနီၤ, นาวาอากาศเอก นาวาอากาศเอก ธรรมนูญ တၢ်တဂၤန့ၣ်လီၤ လၢပှၤပျီကွံာ်အီၤ အလီၢ်အလၤ ပှၤလဲၤဒုးမၤက့ၤအတၢ်လၢ တၢ်လဲၤစ့ပိအလီၢ်အကျဲ, ဘၣ်မတၤဒုလဲၣ် တၢ်ဂ့ၢ်တၢ်ကျိၤန့ၣ်, အဝဲဒၣ်န့ၣ်ဟဲထီၣ်ဒီး လဲၤအိၣ်ဝဲဒၣ်တၢ်လီၢ်ဖဲန့ၣ် ကဲဝဲဒၣ် หัวหน้าชุด ပကတဲမးလၢ special အသုးလၢပီၣ်လဲၣ် လၢပူၤကွံာ် ယတဲလီၤဝံၤလံနီၤ ပှၤအါဂၤတဲလီၤလံ, ဒီးအဝဲဘၣ်သဂၢၢ်လိာ်သးန့ၣ် တမ့ၢ်လၢဘၣ်သဂၢၢ်လိာ်သးဒီး Cambodia အသုးဘၣ်, ဘၣ်သဂၢၢ်လိာ်သးဒီး Cambodia အကီၢ်ခိၣ်သဃဲၤနၤဧၢ, တၢ်န့ၣ် အဝဲသ့ၣ်ကဟဲသမံသမိးကွၢ်အပှၤသုးဖိ ဟဲဟ့ၣ်ဂံၢ်ဟ့ၣ်ဘါအပှၤသုးဖိအသိး လၢတြးလၢပီၣ်လဲၣ်နံၤတကပၤန့ၣ်, ဘၣ်ဆၣ်သနာ်က့ ဘၣ်န့ၢ်ဝဲတီၤဒီးသုးခိၣ်ထမနူလဲၤလီၤမၤမူဒါဖဲန့ၣ်န့ၣ်, ဆၢမဲာ်လိာ်သးခံဂၤန့ၣ်, ဆၢမဲာ်လိာ်သးဒီးကတိၤတၢ်ဒုး တသ့ၣ်ညါဘၣ်. အဝဲသ့ၣ် အသ့ၣ်ခိၣ်ဟဲနီၤ, ပတီၢ်လၢကီၢ်ခိၣ်ခံ, ကီၢ်ခိၣ်သဃဲၤဟဲဒုး အဝဲကဆဲးကွၢ်သးလဲၤကူၣ်အီၤဒီး Cambodia, အဝဲဒိးဝဲဒၣ်ကျိအခိၣ်ဒီး ဒိးဝဲကျိအခိၣ်လၢယိၤသုးတပၤန့ၣ် ယိၤသုး သုးခိၣ်ထမနူတကးဘၣ်န့ၣ်, ဃ့ကဒါက့ၤတၢ်ဝဲန့ၣ် ပထံပကီၢ်လီၤ နဟဲသူၣ်ထီၣ်တၢ်န့ၣ်တလၢလံ. နကဲကီၢ်ခိၣ်ကီၢ်နၢ်တသ့ၣ်ညါဘၣ်, သုးက့ၤနလီၢ်ခံ, အဝဲမ့ၢ် this is Thailand ပကတဲမး, ဆဲးကွၢ်ဝဲသးလၢ ကလီၤဝါကျိာ်ဖျၢၣ် အဝဲမ့ၢ်ကီၢ်ကၠီၣ်တဲၣ်လီၤ. အဃိသတးန့ၣ် တၢ်မၤသးဒ်အံၤန့ၣ် တကြၢးလၢအကကဲထီၣ်အသးဖးဒိၣ်ဖးလံထဲန့ၣ်တၢ်ဘၣ် ဒီပုၢ်ဝဲၢ်သ့ၣ်နီၤ, ဘၣ်မတၤဒ်လၢကဲထီၣ်သး viral ဘၣ် post ဝဲဒၣ်အဝဲကတိၤတၢ်ဒီး ကဘၣ်မ့ၢ်လၢ Cambodia ကီၢ်ခိၣ် ယတၢ်ပဲာ်ထံနီၤဖးန့ၣ် ကဘၣ်မ့ၢ် Cambodia ကီၢ်ခိၣ် နပှၤတဂၤအံၤ သူအီၤဘၣ်သ့လဲၣ်, ကတိၤတၢ်ဒီးပှၤဘၣ်မုာ်လဲၣ် ဝဲဝဲပမ့ၢ်ထံကီၢ်ခိၣ်နၢ်ဒီး ကလဲၤသးဒ်န့ၣ်, အနုၢ်ထံဃီဒီး ကခွဲးတ့ၢ်ဝဲသုးခိၣ်လၢအပၢပြးဝဲဒၣ် သုးလၢပီၣ်လဲၣ်ပူၤန့ၣ် ဟဲပှၤတဂၤသူအီၤတသ့ဘၣ် ပျီဝံၤလၢတၢ်လီၢ်ကၢ်ဃၢၤက့ၤ မၤကွ့လ့ပမဲာ်ဒိၣ်မးလီၤ. ပှဲၤန့ၣ်လီၤ ဒီပုၢ်ဝဲၢ်, ထံဖိကီၢ်ဖိကတီၢ်ထီၣ်တဖၣ်ညါန့ၣ် တူၢ်လိာ်တန့ၢ်ဘၣ်. ပှၤတဂၤအံၤလဲၤထီၣ်စ့က့ၤယိၤအဟီၣ်ခိၣ်လီၢ်ဒီးလဲၤပာ်လီၤဝဲဒၣ် ကၣ်ကၠီဖလါအတၢ်ဖံးတၢ်မၤသ့ၣ်တဖၣ် လၢဘံၣ် ပကတဲမး အတၢ်ဒီသဒၢနီၤ, တၢ်ဒီသဒၢဒီးတီၤဒူၣ်သ့ၣ်တဖၣ်, ဒီးပှၤထဲထီၣ်ကျဲ, ပှၤဒါထီၣ်ကျဲ လၢကါလဲၤသ့လၢစူၤလၢယီၤဒီး သုးခိၣ်တဂၤအံၤလဲၤဒီးဂုာ်န့ၢ်က့ၤဝဲတၢ်လီၢ်တၢ်ကျဲ, ဒီးအမံၤလၤသၣ်ကပီၤအိၣ်ပာ်ဝဲလၢတၢ်ကွဲးနီၣ်တၢ်စံၣ်စိၤတဲစိၤအပူၤ, ဒီးဘၣ်တၢ်နီၢ်စံၣ်ထီၣ်ကွံာ်အီၤလၢအလီၢ်အလၤဖးဒိၣ်တခါလၢအမ့ၢ်သုးခိၣ် လၢပီၣ်လဲၣ်ပူၤတခါလၢ control ဝဲဒၣ် ပှၤသုးဖိလၢအဖျဲးတဒူၣ်, ပှၤသုးဖိစဲးနီၣ်တဒူၣ်, ကၠီၣ်တဲၣ် ပကကိးမးလၢ professional တဒူၣ်န့ၣ်, အဃိသတးန့ၣ် ပှၤသးတမုာ်ဘၣ်. အါဒိၣ်မး ပှၤ comment ဒီးပှၤ လီၣ်ဖျါထီၣ်ဝဲတၢ်ကတိၤလၢသုးခိၣ်လၢအဖီခိၣ်တဂၤ, သုးခိၣ်လၢပီၣ်လဲၣ်ပူၤ ပကတဲမး ผู้บังคับบัญชา ผู้บัญชาการ လၢနဝံကယိထံတကပၤန့ၣ် ပှၤဒူၣ်လဲၣ်ကိး, ပမ့ၢ်က့ၤကွၢ်က့ၤတၢ်ဂ့ၢ်တဲာ်တဲာ်န့ၣ် တဘၣ်ဃးဒီး သုးခိၣ်ဖဲအဖီခိၣ်ဘၣ်. တၢ်ကလုၢ်လီၤဝဲဒၣ်လၢတၢ်ဖီခိၣ်လၢတၢ်ပၢတၢ်ပြးလၢကီၢ်ခိၣ်လီၤ. မ့မ့ၢ်သုးန့ၣ် အကျၢၤသးသးလံ, အဘၣ်သးလံ, တၢ်လၢသုးန့ၣ် အဝဲသ့ၣ်အဲၣ်လိာ်သးဒီး အဲၣ်ပှၤထံဖိကီၢ်ဖိ, ယိၤအသုးန့ၣ် တမ့ၢ်ပၢၤကီၢ်ဘၣ်, ယတတဲဘၣ်ဃးပၢၤကီၢ်ဘၣ်. ယိၤအသုးန့ၣ် အဲၣ်ထံဖိကီၢ်ဖိ, ကဟုကယာ်ထံဖိကီၢ်ဖိ, ယိၤအသုးဖါသူအသုးကံၣ်ဃ့အသုးမတၤဒုလဲၣ် ကိးမံၤဒဲးန့ၣ် အဝဲသ့ၣ်ဟ့ၣ်လီၤအသးလၢတၢ်မဲာ်ညါဒီး အဲၣ်ဝဲဒၣ်ပှၤထံဖိကီၢ်ဖိ, တမၤဆူၣ်မၤစီၤဘၣ်, အိၣ်ဒီးတၢ်ဝံသးစူၤ, ပသူဝဲထီထၣ်ဟးအိၣ်ထီ ဒီးတၢ်ပၢၤသူၣ်ပၢၤသး very well. အဃိသတးန့ၣ် ข่าวสด တၢ်ကစီၣ်ပာ်ဖျါထီၣ်ဝဲဒၣ် ท่านเรวัต ပကိးမးလၢ ဖံရ့ဝါ ဝံၤလီၤ. အဝဲဒၣ်န့ၣ်မ့ၢ်ဝဲ ပၢၤကီၢ်ခိၣ်လီၢ်လံၤတဂၤ လၢဖးန့ၢ်ယလီၤ. တဘၣ်သးဝဲဘၣ် ဟဲ post လီၤဝဲကတိၤလီၤဝဲတၢ်နီၤ. တဲဝဲဒၣ်ဒ်အံၤနီၤ, လၢတနံၤညါအံၤပာ်ဖျါထီၣ်ဝဲဒၣ်, ပတမ့ၢ် Cambodia ပတမ့ၢ် เขมร ဘၣ်, တမ့ၢ်နပၢ် နမိၢ်နပၢ် အဘူးအတံၢ်သုးညိဘၣ် တဲဝဲဒၣ်နီၤ. သးကယၤတဘၣ်ဘၣ်တၢ်မၤယဲ ဘၣ်မတၤဒုလၢနပျီကွံာ် နထုးထီၣ်ကွံာ် သုးခိၣ်ထမနူ ဘၣ်မတၤဒုလဲၣ်. နသုးခိၣ်တဂၤန့ၣ် အဘၣ်ကျိၤဘၣ်ကျံနီတမံၤလဲၣ် တဲဝဲဒၣ်နီၤ. ဒီးနသုးခိၣ်ဖိတဂၤအံၤ သုးခိၣ်ဖးဒိၣ်အဘၣ်ကျိၤဘၣ်ကျံလဲၣ်. နသုးခိၣ်တဂၤလၢအိၣ်လၢတၢ်မဲာ်ညါန့ၣ် ကျဲးစၢးဂုာ်န့ၢ်က့ၤဒီးဆီလီၤဝဲဒၣ်တၢ်မ့ၢ်တၢ်, ကျဲးစၢးဆၢမဲာ်ဒီးဒုၣ်ဒါသ့ၣ်တဖၣ် လၢနကဟ့ၣ်အီၤတၢ်ဂ့ၤတၢ်ဝါတၢ်လၤတၢ်ကပီၤန့ၣ် အတမ့ၢ်ဘၣ်မတၤဒုလီၤလၢ နဘၣ်ပျီကွံာ်အီၤ နဘၣ်ထုးထီၣ်ကွံာ်လၢအလီၢ်လၤလၢ အဝဲဒၣ်ကစၢ်သးမုာ်ဝဲဒၣ် ဒီးဆၢမဲာ်လိာ်သးဒီးဒုၣ်ဒါလၢတၢ်မဲာ်ညါ ဘၣ်မတၤဒုလဲၣ်. မ့မ့ၢ်လၢကၠီၣ်တဲၣ်ကျိာ်န့ၣ် တဲဝဲ เรากับเขมรไม่ใช่โคตรพ่อโคตรแม่ ไม่ใช่ญาติดีกัน ย้ายนาวาอากาศเอกธรรมนูญวรรณาทำไม အဝဲဒၣ်န့ၣ် ရ့ဝါအတၢ်ကတိၤ ဒီးတကးထဲရ့ဝါဘၣ်, ဒီဒူၣ်ဒီထၢ ဘၣ်ဆၣ်နာ်က့ ข่าวสด တၢ်ကစီၣ်ပာ်ဖျါဝဲဒၣ်ပှၤလၢအမံၤဒိၣ်သၣ်တုၤလၢ social အမဲာ်ညါသ့ၣ်တဖၣ် တဘျုးဂၤညါ, အဝဲမ့ၢ်တၢ်လၢအကဲထီၣ်သး ခါခါအံၤန့ၣ် social မ့ၢ်တၢ်စုတၢ်ကဝဲၤ, အခါန့ၣ် သုးခိၣ်ဖးဒိၣ်တဂၤန့ၣ် ကဘၣ်လဲၤစ့ပၠးဝဲ ဟဲထီၣ်စ့ပၠးဝဲ ပှၤကီၢ်ကၠီၣ်တဲၣ်ပူၤခဲလၢာ်ခဲဆ့ ဘၣ်မတၤဒုလၢ ပျီကွံာ်သုးခိၣ်လၢလုၢ်ဒိၣ်ပှ့ၤဒိၣ်တဂၤလဲၣ်, ထုးထီၣ်ကွံာ်သုးခိၣ်လၢလုၢ်ဒိၣ်ပှ့ၤဒိၣ်တဂၤလၢအလီၢ်လၤမူဒါလဲၣ်. Social ကဲဝဲတၢ်စုတၢ်ကဝဲၤ 50 မျးကယၤ ပတဲမး 50 မျးကယၤမးတကးဘၣ်, social မ့ၢ်တဟးထီၣ်ဘၣ်န့ၣ် ပဒိၣ်တဝံၣ်ဝါထီၣ်နၢ်ဘၣ်, ပှၤမၤတၢ်ကမၣ်သ့ၣ်တဖၣ် အကအူဘၢတၢ်ကမၣ်လီၤ. ဘၣ်ဆၣ်ဖဲ social အစိၤဝဲယၤဖိနံၣ် 21 ပူၤကလၢာ်အံၤန့ၣ် တၢ်ရဲၣ်တၢ်ကျဲၤတၢ် technology သ့ၣ်တဖၣ်ဟဲနုာ်ဃီၤ လၢပှၤဟီၣ်ခိၣ်ဖိသ့ၣ်တဖၣ် အတၢ်အိၣ်တၢ်ဆိးအ social အသနၢၣ်ဒၣ်ဝဲဒီး ကဲထီၣ်ဝဲဒၣ်တၢ်မၤစၢၤဖးဒိၣ်တခါ, ကဲထီၣ်တၢ်မၤစၢၤဖးဒိၣ်တခါ အလိၣ်က့ၤလၢပှၤအိၣ်လၢနခိၣ်နဃၢၤသ့ၣ်တဖၣ် ကကျဲးစၢးမၤတၢ်မတၤဒ်လဲၣ်, ကဆိးကပျၢ်လီၤ ကဒုးသ့ၣ်ညါပှၤလၢခိၣ်ဃၢၤ, အခါနပျၢ်လီၤလၢ Facebook ပူၤ နပျၢ်လီၤဒ်ပှၤထံၣ်ဟီၣ်ခိၣ်ဒီဘ့ၣ်ညါ, မ့ၢ်တၢ်စုတၢ်ကဝဲၤတခါ, နမၤတၢ်တဘၢနီတမံၤဘၣ်ခါခါအံၤန့ၣ် တၢ်လၢအဘၢန့ၣ် အိၣ်ဝဲဒၣ်နမံဖီဟုဒီး နတၢ်အဲၣ်တီလၢပ့ၢ်ပိာ်ပူၤလီၤ. မ့ၢ်တဘၢခဲလၢာ်ဒံးဘၣ် မၤတဂ့ၤ ဒီပုၢ်ဝဲၢ်သ့ၣ် ကတဲမးလၢ ကဲဘျုး ဒီးအကဲဘျုးအိၣ်ဒီးအလီၤပျံၤအိၣ်, အဝဲဒၣ်န့ၣ် တၢ်လီၤပျံၤလီၤဖုးလၢ ပ Gen Z Gen Y အဂီၢ်သ့ၣ်တဖၣ် အိၣ်စ့ၢ်ကီး ဘၣ်မတၤဒ်လဲၣ်လၢ social media အဖီခိၣ်န့ၣ် တၢ်ဂ့ၤတၢ်ဝါအိၣ်ဖဲန့ၣ် တၢ်ကွဲန့ၢ်ကလွဲန့ၢ်တၢ်လံၣ်တၢ်လီဒီးတၢ်ဘၣ်အၢဘၣ်သီန့ၣ် အိၣ်ဝဲဒၣ်ဖဲန့ၣ် ဘၣ်ဆၣ်သနာ်က့ ပကဘၣ်သူအီၤလၢကျဲလၢအဘၣ်လၢအကဲဘျုး, အခါခါအံၤန့ၣ် ကတိၤတၢ်လၢ အကဲထီၣ် တၢ်ကဲဘျုးကဲဖှိၣ်ပှၤတပီကွၢ်လၢၤဘၣ်, ပကွၢ်မုာ်လၢတၢ်ဆူကီၢ်လ့ၣ်ပျ့ၤ တၢ်လီၤနံၤလီၤအ့ တၢ် ပတဲဒ်လဲၣ် အဝဲသ့ၣ်မၤတၢ်ဖံးတၢ်ဒီး အကလီၤဘှံးလီၤတီၤဝဲ, မ့ၢ်ကွၢ်တၢ်ကဲဒီး နံၤကမှံထီၣ်တစဲးဖိဒီး ကဲတၢ်အိၣ်ဆူၣ်အိၣ်ချ့က့ၤ, န့ၣ် နမ့ၢ်ကတိၤကွၢ်တၢ်လၢအသကွီၢ်လၢကဲထီၣ်တၢ်နၢ်ပၢၢ် ဒီးတၢ်စံၣ်ဃဲၤတၢ်စံၣ်စိၤတဲစိၤန့ၣ် မၤသး ပကွၢ်ပတၢ်ဒုးကွၢ်လၢပှၤလၢအနံၣ်အါထီၣ်တစဲးတဖးဃီလၢယၤဆူဖီခိၣ်, အဝဲဒၣ်န့ၣ် မ့ၢ်တၢ်အ normal လီၤ. ယိၤတဲဝဲဒၣ် ပကတိ ธรรมดา လီၤ. တၢ်လဲၤသးကန့ၣ် okay အဝဲဒၣ်မ့ၢ်ဝဲဒၣ် viral တခါဒီး drama တခါလၢတၢ်ဆီတလဲဝဲသုးခိၣ်လၢပီၣ်လဲၣ်ပူၤတဂၤ, ပှၤဟ့ၣ်အီၤတၢ်ကမၣ်လၢအဆၢမဲာ်လီၤဝဲသးဒီး Cambodia ကီၢ်ခိၣ်သဃဲၤ, ဃ့က့ၤဝဲဒၣ်ထံကီၢ်ဟီၣ်ခိၣ်လီၢ်, အဝဲမ့ၢ်ယိၤတၢ်လီၤ နဘၣ်သုးကွံာ်, နဘၣ်ဃိလီၤကွံာ်နဒဲ, နတီၢ်နတၢ်သူၣ်ထီၣ်, ဒီးအဝဲဒၣ်အံၤ နခွဲးနယာ်တအိၣ်လၢနဟဲတ့ထီၣ်ဖံးဘၣ် ကန့ၣ်လီၤ. တၢ်ကလုၢ်လီၤလၢတၢ်ဖီခိၣ်န့ၣ် ပှၤပျီဒၣ်ရဲၣ်ထံဃီ, ဒီးပှၤကီၢ်ကၠီၣ်တဲၣ်ဖိ ဒီထံဒီကီၢ်သးတမံဝဲဒၣ်ပဒိၣ်ဒီးသုးခိၣ်ဖးဒိၣ်ဘၣ်န့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ.